အိၣ်ဆူၣ်အိၣ်ချ့ကိးဂၤဒဲးနီၤ, အဝဲ မ့ၢ်အိၣ်ပှၤတဲ ပှၤတဲမ့ၢ်ဂ့ၤ ယၤယတဲမ့ၢ်ဂ့ၤမး ပှၤတဂၤဂၤလၢတတဲမ့ၢ်ဂ့ၤနီၤ, တဲဝဲဒၣ်မ့ၢ်တဲန့ၣ်တဲ ဘၣ်ဃးဒီးပှၤဂုၤဒီးပှၤဂၤတဂ့ၤ တဲလၢနီၢ်ကစၢ် အတၢ်လဲၤခီဖျိအတၢ်တူၢ်ဘၣ်န့ၣ်မး, နာ်က့တခီအံၤ ယကတဲလီၤ, ယကတဲလီၤ ယတယၢၤပှၤမံၤပှၤသၣ်နီတဂၤနီၤ, ပှၤလၢအမ့ၢ်ဘၣ်ဃးနာ်က့ဒီးတၢ်ဂ့ၢ်လၢယကတဲအံၤန့ၣ် အဝဲယတယၢၤမံၤယၢၤသၣ်ဘၣ်နီၤ, ယတယၢၤမံၤယၢၤသၣ်ဘၣ်အဃိန့ၣ်ဒီး ကဲဝဲ ယနီၢ်ကစၢ် အတၢ် နီၢ်ကစၢ်အတၢ်တူၢ်ဘၣ်နီၤ, နီၢ်ကစၢ်တၢ်တူၢ်ဘၣ် တၢ်လဲၤခီဖျိတၢ်တူၢ်ဘၣ်နီၤ, ခီမ့ၢ်ယကတဲဒ်ယတၢ်လဲၤခီဖျိနီၤ, ဒီးတၢ်ဂ့ၢ်လၢယကတဲအီၤခဲအံၤန့ၣ် အဝဲဒၣ်ယဲၢ်မံၤနီၤ, ဖးပယီၤသုနီၤ ဒီးဘၣ်မၤဒီးမဲာ်ကးညါပှၤဘျီဒီး တၢ်ဂ့ၢ်မိၢ်ပှၢ်ခိၣ်တီလၢ ယကစၢ်တၢ်တူၢ်ဘၣ်ဃီဒီး ယဃုထၢဒီး လၢအကဲလိာ်သးလီၤမး, အဝဲတဲဝဲဒၣ်နီၢ်ကစၢ်တၢ်တူၢ်ဘၣ် အန့ၣ်တၢ်ဂ့ၢ်မိၢ်ပှၢ်နီၤ, တၢ်ဂ့ၢ်မိၢ်ပှၢ်ခိၣ်တီ, ဘျီန့ၣ် တၢ်ဂ့ၢ်တၢတမံၤဃီန့ၣ် တဲဝဲဒၣ် အမဲရကၤတၢ်ကိၢ်တၢ်ခုၣ် တဘၣ်လီၢ်ဘၣ်စးဘၣ်နီၤ, ခီပညီတဘၣ်လီၢ်ဘၣ်စးဘၣ်, တူၢ်တသ့အိၣ် တူၢ်တသ့ ယတူၢ်တသ့ အိၣ်မူက့ၤတသ့လၢၤဘၣ်နီၤ, တၢ်ဂ့ၢ်တၢတမံၤနီၤ, တၢ်ဂ့ၢ်ခံမံၤတမံၤန့ၣ် တဲဝဲဒၣ် ပံဒံလၢတၢ်ဒိးတၢ်လၣ်နီၤ, ဘျီန့ၣ် တၢ်သၢမံၤတမံၤန့ၣ် တဲဝဲဒၣ် ဘၣ်ကတိၤလၢ ဘၣ်ကတိၤလၢဒၢးခီၣ်ထံး ပထိးသၣ်တၢ်ဂ့ၢ်, ဘျီန့ၣ် လွံၢ်မံၤတမံၤန့ၣ် တဲဝဲဒၣ် တၢ်တူၢ်ဘၣ်လၢတၢ်ဟိညၣ်, ဆ့ ဘျီယဲၢ်မံၤတမံၤန့ၣ် ဆ့ပိာ်မုၣ်အတၢ်တူၢ်ဘၣ်နီၤ, ဆ့ပိာ်မုၣ်အတၢ်တူၢ်ဘၣ်နီၤ, အသီတဘျီနီၤ ကနၣ်မ့ၢ်ထံနီၤ, တၢန့ၣ် တၢ်ဂ့ၢ်မိၢ်ပှၢ်န့ၣ် နီၢ်ကစၢ်တၢ်တူၢ်ဘၣ်, တၢန့ၣ် တဲဝဲဒၣ် အမဲရကၤတၢ်ကိၢ်တၢ်ခုၣ် တၢ်ကိၢ်တသ့ခုၣ်တသ့အဃိန့ၣ်နီၤ, ဘျီန့ၣ် ယၤဒၣ်လဲာ်အိၣ်မူတသ့, ခံ ပံဒံလၢတၢ်ဒိးတၢ်လၣ်, သၢ ဘၣ်ကတိၤလၢ ဒၢးခီၣ်ထံးပထိးသၣ်, လွံၢ် တၢ်တူၢ်ဘၣ်လၢတၢ်ဟိညၣ်, ယဲၢ် ဆ့ပိာ်မုၣ်အတၢ်တူၢ်ဘၣ်နီၤ. အဃိန့ၣ် အဝဲ ယကတဲဆိတၢ်ဂ့ၢ်ယဲၢ်ထံၣ်န့ၣ်ဒီး ယကတဲအီၤလၢတၢတထံၣ်နီၤ. တၢတထံၣ်လၢအမဲရကၤတၢ်တူၢ်ဘၣ်တၢ်ကိၢ်တၢ်ခုၣ်နီၤ. အဝဲန့ၣ်တၢ်ကိၢ်တၢ်ခုၣ်ဒီးတနံၤညါအံၤခီဒီး ခီပညီကဲဝဲလီၤတိၢ်လီၤဆီမး အနီၢ်ကီၢ်လီၤနီၤအံၤခါ တၢ်ကိၢ်တထံၣ်န့ၣ် ထီၣ်လၢ 90 ဘျဲၣ် လၢ 100 ဘျဲၣ်နီၤ. နဟးလီၤလၢတၢ်ချၢမး နဟးတဘူးဘၣ်. ကိၢ်တထံၣ်န့ၣ် နအိၣ်လၢဒၢးပူၤန့ၣ် နအိၣ်ဒီးတၢ်ခုၣ်လံန့ၣ် အိၣ်ပီသ့ပီသ့လီၤနီၤ. အဝဲအံၤန့ၣ်တၢ်ကိၢ် တနံၤညါအံၤန့ၣ် တၢ်ကိၢ်လီၤဆီအဃိန့ၣ်ဒီး ယဆိကမိၣ်ပှၤအါဒံအါဂၤဒုဒီးကတူၢ်ဘၣ်ဝဲလီၤ. အဃိန့ၣ်ဒီး ယတဲလၢအမဲရကၤတၢ်တူၢ်ဘၣ် တၢ်မ့ၢ်ခုၣ်ဂၤတထံၣ်န့ၣ် စနိလီၤဘီဒုန့ၣ် ဃ့ၢ်တဘူးဟးတဘူးလၢဘျီတုၤန့ၣ် စုတက့ခီၣ်တက့ ဘ့ၣ်တီၢ်တုၤကုတီၢ်တုၤ နၢ်ဘ့ၣ်ဒၣ်ကဝီၤကျါနီၤ. တၢ်ကိၢ်တထံၣ်ဘျီန့ၣ် ဟးတဘူးဘၣ်မ့ၢ်န့ၣ် ကိၢ်ပှၤယူၤလၢကိၢ်တအူကိၢ်နီၤ. အဃိန့ၣ် တၢ်ကိၢ်တၢ်ခုၣ်တဘၣ်လီၢ်ဘၣ်စးဘၣ်. အဝဲတၢ်ကိၢ်တၢ်ခုၣ်တဘၣ်လီၢ်ဘၣ်စး ပမ့ၢ်ထိၣ်သတြီၤဒီးလၢပအိၣ်လၢထံလီၢ်ကီၢ်ပူၤ ဒီးလၢကီၢ်ကၠီၣ်တဲာ်ဒီး တၢ်မ့ၢ်ကိၢ်နာ်က့ဒီး ပတဲလၢကိၢ်န့ၣ်ဒီး အဆၢကတီၢ်န့ၣ်ဒီး မ့ၢ်တဘၣ်နာ်က့ဒီး ကလဲၤဒံးအသးတမံၤနီၤ. အဃိန့ၣ်ဒီး ယတဲလီၤဒံးလီၤ တၢ်လၢယၤဒၣ်လဲာ် ယကဲထီၣ်ပှၤကညီန့ၣ် ယအိၣ်ဒီးယမဲာ်ချံ ယအိၣ်ဒီးယစုယခီၣ် ယအိၣ်ဒီးယသူၣ်ယသး တၢ်လၢတၢ်ပှဲၤအိၣ်ဒီးယၤဒီတဂၤလီၤ. နာ်က့န့ၣ်ဒီး ယအိၣ်မူကမၣ်ဒံးနီၤ. တၢ်လၢတၢ်ဆၢကတီၢ်တၢ်အိၣ်သးမး ကမၣ်ဝဲသ့ဒု ဝဲပှၤနာ်က့ ပကဲပှၤကညီနာ်က့ ပကမၣ်သ့နီၤ. အဃိန့ၣ် တၢ်ဂ့ၢ်တၢတမံၤနီၤ ဝံၤလံနီၤ ရှဲလံနီၤ နၢ်ပၢၢ်လီၤယၤ. ကဲ တၢ်ဂ့ၢ်ခံမံၤတမံၤန့ၣ် ပံဒံလၢတၢ်ဒိးတၢ်လၣ် အဝဲအံၤတဂီၤအံၤလီၤနီၤ တဂီၤအံၤလၢအဝဲကဲဝဲ 21 သီ 21 သီနီၤ ဃိးလါဘဲ 2023 နီၤ တဂီၤအံၤလီၤနီၤ. ယလဲၤပာ်လီၤလၢတၢ်ဂီၤတဘ့ၣ်နီၤ ယပာ်လၢတၢ်ဂီၤတဘ့ၣ်ဒီး ယလဲၤဃုအတၢ်ဒိးလၢမဲၢ်သရိကျိန့ၣ် ဘျီဒုဒီး ယတဲလၢဟီၣ်တိၢ်ပျိာ်အတၢ်နၢဆှံအတၢ်ဒိးတၢ်လၣ်သ့ၣ်တဖၣ်န့ၣ်နီၤ အဝဲယတအဲၣ်ဒိးပာ်ဖျါတဲဖျါဘၣ် ယမ့ၢ်တဲဒီးခဲကပလဲၤဒဲးအီၤက့ၤတချုးတဒါလၢၤဘၣ်ဒီး ပှၤအါဒံအါဂၤကလဲၤဒဲးအီၤဝဲ ကစၢ်နီၤ. ဘျီဒု ယတခွါအိၣ်တဂၤနီၤ ယတခွါအိၣ်တဂၤ အဝဲ ကွၢ် ယဆှၢပၠးန့ၢ်အီၤဟီ ယမ့ၢ်အိၣ်ဃိဝံၤလီၤနီၤ, ယဆှၢပၠးန့ၢ်အီၤဒီး အဝဲဘျီဒီး အဝဲ ထဲးကယၤလၢတၢ်ကလုၢ်မး, ထဲးယၤတၢ်ကလုၢ်တဲဝဲ, ဒီးနကဲအီၤလၢတၢ်ဝဲၤဒီး နပံဒံဒီး ပံဒံဂၤတၢ်ဂုၤတၢ်ဂၤ ပံဒံဂၤလၢကျိၣ်ဆူက့ ဂီၤလၢကျိၣ်လၢက့, ဒီးနပံဒံပာ်သံက့ၤကီကလီလၢဘီၣ်ဝဲလၢတၢ်ဒိးတၢ်လၣ်ဟီၣ်တူၢ်ပျိၢ်တၢ်နဲဆှံ, မ့ၢ်ခိၣ်ပှဲၤညွံဒိးအတၢ်မနုၤအဒိးတဂ့ၤတမၤန့ၣ်, အဃိန့ၣ်ဒုဒီး အန့ၣ်ကဲယတၢ်တူၢ်ဘၣ်တခါ, ကဲဝဲယတၢ်ကမၣ်တခါမး, ဒီးတဲဝဲဒီးယတခွါဒီး အိၣ်ဂီၢ်မးဘျုးဒံဘျုးဂၤ ယသးမ့ၢ်ကလါဒဲးအီၣ်တၢ်ဒိးထဲအလဲၤဒီးယၤတဂၤဒီး, ဒီးကဲထီၣ်က့ၤလီၤ ယအဲၣ်ဒိးဆံးတၢ်လီၤနီၤ, ဝံၤကးဒိးဖဲန့ၣ်တပတီၢ်လံနီၤ, လၢတၢ်မိၣ်တဲက့ၤယသးယတခွါန့ၣ်ဒ်အံၤနီၤ ယတပံဒံအီၣ်တၢ်ဒိးတၢ်လၣ်ဟဲဒီး ယကတဲတ့ၢ်မး ယတပံဒံဘၣ်နီၤ, ဒီး အဝဲလဲၤခူၣ်အီၣ်မ့ၢ်ဘူၣ်ဒီး လဲၤခူၣ်အီၣ်မ့ၢ်ဘူၣ်ဒီး လဲၤခူၣ်အီၣ်က့ၤလၢဖျၢၣ်ကွီခံတဒၢန့ၣ်, ဖျၢၣ်ကွီခံတဒၢဒုး ယတပံဒံဘၣ်, လဲၤခူၣ်အီၣ်ခီနီၤ နမ့ၢ်လဲၤခူၣ်အီၣ်ဒီးမၤလၢမ့ၣ်အူဖးဆါတဂ့ၤနီၤ, လဲၤခူၣ်အီၣ်က့ၤလၢဖျၢၣ်ကွီခံတဒၢန့ၣ်နီၤ နဟူဧါ, OK လီၤနီၤ, အဝဲန့ၣ်တၢ်ဘျုးဂၤဒီး တၢ်ခံမံၤတမံၤနီၤ, ဘၣ်န့ၣ်တၢ်သၢမံၤတမံၤန့ၣ် တဲဘၣ်ကတိၤလၢဒၢးခီၣ်ထံးပထိးသၣ်နီၤ, အဝဲန့ၣ်န့ၣ် ယတဲဝံၤမုၢ်ဂီၤလၢ ယလီၤလၢလးလၢ Facebook တဘျီအံၤနီၤ နာ်က့အဲၣ်ဒိးတဲလီၤတံၢ်တံၢ်တဘျီနီၤ အဝဲအံၤန့ၣ် ယပထိးသၣ်န့ၣ်အိၣ်လၢဒၢးခီၣ်ထံးန့ၣ် ယမ့ၢ်ဖှိးလီၤန့ၣ် ယတၢ်သးဘိထီရၣ်မးနီၤ, ယတၢ်သးဘိထီရၣ်တမးန့ၣ်, ဘျီဒီး ပှၤဖိသၣ်တဂၤနီၤ လၢယတဲနီၤ, လၢယတဲမုၢ်ဂီၤလံနီၤ, အဝဲဟဲတုၤလၢဒၢးခီၣ်ထံးဘီဒီး အဝဲတဲဝဲဒၣ်မး ယထီပစိာ်အီၤ ယထီပစိာ်ခံဘိတဘိဃီမးဒီး အဝဲ ယတၢ်ဖးထီကွံာ်နီၤ, အဃိန့ၣ်ဒီးပထိးသၣ်န့ၣ် ယပျၢ်မုၢ်ဂီၤဝံၤလံ ယတၢ်ဝဲတဘိန့ၣ်ခံပျၢ်, ဒီးခံဘိန့ၣ်လွံၢ်ပျၢ်, အလွံၢ်ပျၢ်ဘီန့ၣ် အထီတလၢကလီၤနီၤ, ကြၢးကလီၤလၢမညီတိာ်ဘၣ်လီၤနီၤ, တခါန့ၣ်တၢ်တမံၤကလီၤနီၤ, အဃိန့ၣ်ဒီးယအိၣ်လၢဒၢးခီၣ်ထံးလံမးန့ၣ် ယဘၣ်ကတိၤဒံးလၢယပထိးသၣ်အဃိန့ၣ် အဝဲတဲဒၣ် ဖုကဘုးဒီးတၢ်အူဂ့ၤအီၣ်ဂ့ၤကးပာ်တံၢ်လီၤအကိာ်ဒီး ပထိးသၣ်တၢ်တၢ်ဖုးတံၢ်လီၤ အတၢ်လဲၤထီပစိာ်နီၤ, ပထိးသၣ်နထီပစိာ်ကသ့ဧါနီၤ, အိၣ်လၢနထိးလီၤအခံဝံၤဘျီဒၣ် အတဂၤကီလၢအကစၢ်သး original လီၤကဲဒီး အဝဲန့ၣ်ဒၢးခီၣ်ထံးအတၢ်တူၢ်ဘၣ်တခါနီၤ, တၢ်ဂ့ၢ်လွံၢ်ခါတခါန့ၣ် တဲဝဲဒၣ် တၢ်တူၢ်ဘၣ်လၢတၢ်ဟိညၣ်, တၢ်တူၢ်ဘၣ်လၢတၢ်ဟိညၣ်န့ၣ် ယကတဲလိၤလိၤလီၤနီၤ, တဘျီခါပူၤကွံာ်န့ၣ် ယက့ၤလီၤဟးလၢကီၢ်ပူၤန့ၣ်, တၢ်ဟိမ့မ့ၢ်လၢတၢ်ဟိလၢဖဲအိၣ်ကီၢ်အမဲရကၤဖဲန့ၣ် ဒီဒူၣ်ဒီထၢလီၤလၢပှၤအိၣ်ထီၣ်ဝဲအဆၢကတီၢ်န့ၣ်, နခါန့ၣ် အီၣ်တဝံၣ်ဘၣ် ပကတဲလၢအီၣ်တဝံၣ် တမ့ၢ်လၢ ပလူၢ်ပဆးဒီးတမ့ၢ်လၢပကိာ်ပူၤသ့ထးခိၣ်သ့ဧါမး တၢ်ခါဒုး ပှၤလၢအီၣ်ဘၣ်ဝဲကျါဒုးဒီး ယဆိကမိၣ်ဒုးအီၣ်ဘၣ်ဝဲဒုးဒီး အတၢ် လီၤဆီလီၤမး, ဘျီဒုးဒီးက့ၤဒီး ဆိကမိၣ်အဲၣ်ဒိးအီၤလၢတၢ်ဟိညၣ်ဒုးဒီး ကက့ၤအိၣ်လၢ ကၠီၣ်ပျီန့ၣ် ယဟးကလီၤ ဆံမုၢ်ခံ ဆံမုၢ်နၤ ဖးဖီမုၢ်တကွၢ်မုၢ်န့ၣ် တထံၣ်ဘၣ် တတိၢ်ဘၣ်, ယဟဲက့ၤအိၣ်ဂၤလၢကီၢ်ဘ့ခိၣ်န့ၣ် ဟးဒီနၤ ဒီနၤမုၢ်ဝါန့ၣ် တထံၣ်အီၤနီၤ, ဘျီယဟဲက့ၤလီၤကလၢ အံတူၢ်ထၣ်န့ၣ်နီၤ ဃုတဘၣ်ဘၣ်လီၤ. ဘျီဒုး ယဟဲက့ၤလီၤလၢမဲာ်လးဝဲဒီး ယမၤလိာ်ဃာ်လၢယပုၢ်တဂၤ, ယတဲအီၤနဃုအီၤ တၢ်ဟိမ့ၢ်ဘၣ်န့ၣ် တၢ်န့ၣ်ဂၤ အဝဲန့ၣ်ဒုး မၤလိာ်ယၤ ဒီးယကလဲၤဟ့ၣ်အီၤနီၤ, ဒီးယပုၢ်ဂၤန့ၣ်လၢ အဝဲဟးပှၤဟိမုၢ်အဝဲနီၤ, ဘျီဒုးဒီး ယဟဲက့ၤဘျီ ယသးလဲၤဃီၤမ့ၣ်အူကိးယပုၢ်လၢမဲၢ်ရၤမိၢ်, ဘျီဒုးမုၢ်ဆ့ၣ်ထီၣ်ဘျီဒုး ကိးယၤဖိလံ, ကိးယၤဖိဘျီတဲဝဲ တၢ်မၤန့ၢ်မးတၢ်ဟိတဒုတဲဝဲ, နမ့ၢ်ဟဲဟ့ၣ်အီၤဒီး ဟဲဟ့ၣ်အီၤ ဒီးသူၣ်ခုသးခုငါထီၣ်လဲၤလူၤဃုလဲၤလူၤပှၤဟဲဆှၢမီတီၢ်ပူၤလၢစီၤလဲၤတၢ်န့ၣ်, ဘျီဒုးဒီး လဲၤကးလၢရူလၢတ့ၢ်ဒီးမၤကွဲးလံာ်ကွဲးလဲၤလံာ်တဘ့ၣ်န့ၣ် 20 ဂၤ 40 ဂၤ တိတဘၣ်လၢၤဘၣ်နီၤ, မ့ၢ်ကမၣ်ဒီးဝံသးစူၤလီၤနီၤ, 40 မ့တမ့ၢ်ဒီး 20 လီၤနီၤ ယဆိကမိၣ်, အဝဲန့ၣ်ဘျီဒုး မ့ၢ်ဖိသၣ်တဂၤလဲၤဆှၢယၤနီၤ, ပလဲၤဆှၢနၤအံၤတၢ်န့ၣ်, ပမ့ၢ်ပှၤလဲၤဆှၢဘၣ်န့ၣ် အဝဲ တၢ်လၢာ်ဘူၣ်လၢာ်စ့အိၣ်လီၤနီၤ, အဝဲန့ၣ် ဘၣ်ဘိလီၤဒီးသိဒီးချါနီၤ, တၢ်လၢာ်ဘူၣ်လၢာ်စ့အိၣ်လီၤ, ပှၤသ့ၣ်ညါတဲလီၤ. ဘျီဒုးဒီးယပုၢ်န့ၣ်ဒီးတူၢ်ဆါခီၣ်ဆါကလီၤသးလီၤနီၤ, လၢတၢ်ဟိညၣ်ခဲ, တၢ်လၢတၢ်ဟိညၣ်န့ၣ် အလုၢ်အပှ့ၤဖးဒိၣ်လီၤလၢညါညါလံလီၤနီၤ. တၢ်ဟိတဒုန့ၣ် နဘျးထံအညၣ်လဲလဲဒုး အပှ့ၤဒုး ယတအဲၣ်ဒိးတဲဖျါဘၣ်မးန့ၣ်ခါ, ယတအဲၣ်ဒိးတဲဖျါဘၣ်, အပှ့ၤဒိၣ်အပှ့ၤဆံးအဒုးပှၤသ့ၣ်ညါလီၤနီၤ. လၢအဝဲန့ၣ်ဒုး ဘျီဒီးယပုၢ်ဟဲဆှၢယၤတုၤလၢစီၤလဲၤထၣ် ဘျီယလဲၤဟံး, ဘျီယဟဲက့ၤန့ၣ်နီၤ, ယဟဲက့ၤန့ၣ် ယဆိကမိၣ်ယတအီၣ်နီတလိာ်ဘၣ်. ပှၤမ့ၢ်န့ၣ်န့ၣ်ကဲထီၣ်ယပုၢ်ယဝဲၢ်လၢမဲၢ်လးအူမနုၤကျါန့ၣ် ယဖိဒိၣ်ကၢ်လံၤမ့ၢ်တဲလၢယပံဒံန့ၣ်, အဝဲန့ၣ်ယဘၣ်တူၢ်ဂၤလီၤဖဲန့ၣ်ကလူတူလီၤနီၤ. ယတၢ်ဃ့လၢယပုၢ်ယဝဲၢ်အမဲာ်ညါလီၤန့ၣ်, ယတဖီၣ်အီၤကၠီနီတလိာ်ဘၣ်. ယဒွးလၢယဟဲက့ၤဒီး ယဟဲက့ၤအီၤဒီး ယ ဟံၣ်ဖိဃီဖိလၢ အမဲရကၤကီၢ်မး. အန့ၣ်န့ၣ် ဟဲက့ၤတုၤလံဒီး ပကတဲကလီမ့ၢ်ချ့လီၤ. တၢ်ဟိတဒုန့ၣ် အလုၢ်အပှ့ၤဆံးဒိၣ်ဆံးဒိၣ်ဒီး ပတတဲလၢၤဘၣ်မး ပမ့ၢ်တဲဒီး ကဲထီၣ်ဒ်သိး အဝဲ ယပုၢ်တဂၤန့ၣ်ဒီး တဘျီတခီၣ်ယက့ၤဒီးအဆါန့ၣ်ယၤ တၢ်ဟိညါမး. အဝဲဒ်န့ၣ် အခီပညီန့ၣ် ပကဘၣ်တဲကီသ့သ့ဘၣ်ဘၣ်မး ဒ်သိး သုတဘၣ်ဒိဘၣ်ထံးကီ ယကစၢ်ပုၢ်တဂ့ၤမး. န့ၣ် ဘျီဒီးဟဲက့ၤဘျီဒီး မ့ၢ်ပှၤဆှၢထီၣ်န့ၣ် ပှၤဆှၢထီၣ်န့ၣ်မး လၢ တၢ်ဖိတၢ်လံၤအဂၤန့ၣ် အိၣ်တဘျုးမံၤနီၤ, တအိၣ်တဘျုးခါနီၤ. ဘျီလၢအကျါန့ၣ် ယဆှၢထီၣ်န့ၣ် တၢ်ဟိတဒုအညၣ်န့ၣ် ထံၣ်အညၣ်နီၤ, အညၣ်ကရၢတဲလီၤ တၢ်ဟိတဒုအညၣ်နီၤ. ဘျီဒီးပာ်ဝဲဒီးထိၣ်ဖိန့ၣ်, ထိၣ်ဖိန့ၣ်ကနၣ်သၢဘ့ၣ်, လွံၢ်ဘ့ၣ်ယဲၢ်ဘ့ၣ်, ထိၣ်ဖိန့ၣ်ဃုဘ့ၣ်, ဃုဘ့ၣ်နွံဘ့ၣ်, ဒီးဘျီဒီး ဒ့ၣ်ဖီခါန့ၣ်ဘၣ်ယၤခံဘ့ၣ်ဧါ. အန့ၣ်ဘျီဒီး ဟဲက့ၤဆှၢထီၣ်လၢပှၤမၢပှၤဆှၢတၢ်တဂၤန့ၣ်ဒီး အဝဲ တၢ်ဖိတၢ်လံၤမးတဘၣ်က့ၤလိာ်ဘၣ်ဒီး ပပှ့ၤက့ၤဒီဖိပၢ်ခံဂၤန့ၣ် တၢ်သူၣ်အိၣ်သးအိၣ် ပှ့ၤဒိၣ်ပှ့ၤဆံးအါဒီး ပတနၢ်ဟူဧါ, ပတကးဘၣ်ဒွးလီၤလၢပဖိတဖိအံၤန့ၣ် တၢ်ဖိတၢ်လံၤခဲလၢာ်ခဲဆ့ မ့ၢ်တုၤလၢ ပဟံၣ်န့ၣ်ဒီးဝံၤလီၤ ပဖိပလံၤဖိဃီဖိမ့ၢ်အီၣ်ဘၣ်န့ၣ် ပသးမုာ်လီၤနီၤ. အန့ၣ်ဘျီဒီး ပပှ့ၤက့ၤပှ့ၤဒိၣ်ပှ့ၤဆံးပှ့ၤကၢလီၤနီၤ ပပှ့ၤပှ့ၤက့ၤကဘၣ်ဝဲတဖိအဂီၢ်န့ၣ်နီၤ. ဘျီဒီးတၢ်မၤသးဒ်လဲၣ်နီၤ မ့ၢ်ဘၣ်ဃးလၢတၢ်ဟိညၣ်ဒီး နတဲထိၣ်နီၤ, ထိၣ်ဒီးဒ့ၣ်တခါဒီး လီၤမၢ်နီၤ, လီၤမၢ်ဖဲန့ၣ်ဘျီဒီး တၢ်လၢတၢ်လီၤမၢ်န့ၣ် အိၣ်ဒီးအဲၣ်တၢၣ်အဲၣ်တရၢ အမ့ၢ်ကမၣ် ပှၤမ့ၢ်စံးဝဲဘီကိးန့ၣ် တၢ်သ့ၣ်တဖၣ်န့ၣ် အကဘၣ်ဟဲက့ၤခိၣ်ခံလီၤ. အါတက့ၢ်အဝဲဟဲက့ၤခိၣ်ခံလီၤ ဟါမၢ်သူလိာ်ဟါမၢ်တသ့ဘၣ်. ဟါမၢ်တသ့ဘၣ်အီၤဒီး တဲဝဲလၢ ပှၤဆဲးကျၢဘီတဲဝဲ တၢ်ဘိၣ်အါတၢ်စၢအါတၢ်ကျဲ ကမၣ်ဆူမဲာ်ဆီၣ်ဧါ, ကမၣ်ဆူမဲာ်ခိၣ်နံၤဧါ ဆူမဲာ်ကိးမဲာ်တဆဲးဧါဒ်သ့ၣ်ညါလၢၤဘၣ်နီၤ. အဘျီဒီးတၢ်ဟိညၣ်ဒီး ဒ့ၣ်ဒီးထိၣ်ဖိတခါန့ၣ်ဒီး ကဲထီၣ်တၢ်ကလီမး. အဃိန့ၣ် တၢ်လၢသုသူၣ်လီသးကွံတၢ်န့ၣ် သူၣ်လီသးကွံတၢ်ဖဲအဘၣ်နီၤ. သူၣ်လီသးကွံတၢ်အါတလၢ ပံဒံအါတလၢဒ်သိးယပံဒံတၢ်ဟိညၣ်န့ၣ် ယတဖီဒုးအီၤ ယပုၢ်ယဝဲၢ်လၢမဲာ်လးအိၣ် နီတစဲးစဲးဘၣ်အဃိန့ၣ် အဝဲန့ၣ်ကဲတၢ်ကဘၣ်မၤသးတခါနီၤ လၢကဲတၢ်လဲၤခီဖျိနီၤ အဝဲတၢ်လဲၤခီဖျိတခါနီၤ. အဃိန့ၣ်ဒီးအဝဲတၢ်ကွဲးလံာ်ပာ်စၢ် နာ်က့ ဒ်လဲၣ်ဂ့ၤဒ်လီၤလီၤ. တၢ်တခါအံၤန့ၣ် ပကတဲလၢမ့ၢ်အလိၤလၢ အလိၤလၢ ယၤနီၤ အလိၤလၢ ပှၤဟံးမူဒါလၢအဆှၢန့ၢ်ယၤ အဆှၢန့ၢ်ယၤ တၢ်ဖိတၢ်လံၤဒီး အတတုၤခဲလၢာ်ခဲဆ့ဘၣ်တခါန့ၣ် အတၢ်တက့ၤခိၣ်ခံ တတဲလၢၤဝဲလၢအက့ၤခိၣ်ခံလီၤသးအိၣ်ကံကံ အဝဲဟးယူၤပစံးယူၤမကၢ်ကဲတဲအဖျိက့ၤဆူမဲာ်ဆီၣ် က့ၤဆူမဲာ်ဆါန့ၣ် အက့ၤနၤပူၤ အအဲၣ်ဒရဲးလၢအတိခိၣ်ကဘၣ်အိၣ်ကဘၣ်ဟဲက့ၤ အဃိဒီးယဒွးလၢယဖိယလံၤ ယဖိဒိၣ်ကၢ်လံၤ မ့ၢ်က့ၤခိၣ်ခံက့ၤလၢ တပူၤလၢ်လၢ်န့ၣ်ဒီး ယဖိဒိၣ်ကၢ်လံၤ ယပုၢ်ယဝဲၢ်မ့ၢ်အီၣ်ဘၣ်န့ၣ် ယသးမုာ်လီၤမး ဟါမၢ်သူလိာ်တနံၤဟီဒုဒီး အဝဲကဲထီၣ်ယတၢ်ဆိကမိၣ်တခါ ယသးတမုာ်ဒုတမ့ၢ်ဘၣ် ကဲထီၣ်ယတၢ်ဆိကမိၣ်တခါ အဃိန့ၣ်ဒီးဒ်လဲၣ်ဒ်လီၤလီၤ ကဲထီၣ်ပှၤကညီန့ၣ် ပဘၣ်မၤတၢ် ပဘၣ်မၤအီၤတၢ်မ့ၢ်တီမ့ၢ်လိၤတကဲနီၤ အဃိန့ၣ် နဒ်လဲၣ်ဒ်လီၤန့ၣ် ကဲယတၢ်ကမၣ်လီၤမး ယကတဲလၢယတၢ်ကမၣ်လီၤအဃိန့ၣ် ပဘၣ်ပလီၢ်သူၣ်ပလီၢ်သး တၢ်လၢတၢ်ဖံးတၢ်ညၣ်န့ၣ် ယထံၣ်ဘၣ် သ့ၣ်ညါဘၣ် ယအီၣ်ဘၣ် ပှၤဆှၢထီၣ်န့ၣ်ဒီဒူၣ် တုၤဒၣ်လဲာ်လၢဆွံၣ်ညၣ်ဃ့န့ၣ် ပှၤဆှၢတုၤဒံးနီၤ ပှၤဆှၢတုၤဒံး ဆွံၣ်ညၣ်ဃ့အန့ၣ်န့ၣ် တမ့ၢ်တၢ်ဟိညၣ်ဃ့ ထိၣ်အညၣ်ဃ့ ဒ့ၣ်အညၣ်ဃ့ဘၣ်နီၤ ဆွံၣ်အညၣ်ဃ့ဒၣ်လဲာ်န့ၣ် ပှၤဆှၢတုၤဒံးနီၤ တုၤဒၣ်လဲာ်လၢယနၢ်ဟူလၢစတ့အိၣ်တဘ့ၣ်တဲပှၤ မၤပှၤမၤဆါအီၣ်နၤ ဖျိလၢဆွံၣ်အအုၣ်ဒံး ဖျိလၢဆွံၣ်အအုၣ်ဒံး ဝဲပတီၢ်တုၤလၢညါ ဘၣ်မနုၤဃိယတၢ်ဟိညၣ် ဒီးယဒ့ၣ်ဃ့ယထိၣ်ဃ့တတုၤလဲၣ်န့ၣ် အဝဲကဲထီၣ်ယတၢ်ဆိကမိၣ်တခါနီၤ အဝဲန့ၣ် ဘျီန့ၣ် တၢ်လွံၢ်မံၤတမံၤနီၤန့ၣ် တၢ်လၢအကတၢၢ်တမံၤန့ၣ် တဲဝဲဒၣ် ဆ့ပိာ်မုၣ်အတၢ်တူၢ်ဘၣ် ဆ့ပိာ်မုၣ်အတၢ်တူၢ်ဘၣ်န့ၣ် ယကတဲသု တၢ်လၢယၤန့ၣ် ယဆိကမိၣ်ဒံးမး တၢ်လၢဖဲအိၣ်ထံကီၢ်ဝဲအံၤခီဒု ကီၢ်တဘ့ၣ်လၢ်လၢ်န့ၣ်မး တၢ်ကူတၢ်ကၤန့ၣ် ပှၤပိာ်မုၣ်န့ၣ် ကူပိာ်ခွါကူကၤလီၤ. ပိာ်ခွါန့ၣ်ဒီး အဝဲကူကၤပိာ်မုၣ်ကူကၤလီၤနီၤ ပကူပကၤဒုကသ့လီၤ. တၢ်လၢပလီၢ်တကီၢ်တခါန့ၣ် ပှၤတဂၤမးတတဲဘၣ်နၤနီၤ. အဃိန့ၣ်လၢနဟဲအိၣ်ထံကီၢ်ဝဲအံၤန့ၣ် နဟးနမ့ၢ်တသ့ၣ်ညါမညီန့ၣ် တုၤဒၣ်လဲာ်လၢပှၤကၠိဖိလီၤ နဟးနဒဲပှၤခံတန့ၢ်ဘၣ်, နဟးဖီၣ်ပှၤဖံးခိၣ်ဒ်တန့ၢ်ဘၣ်, နဟးမၤဒ်လဲၣ်လဲၣ်တန့ၢ်ဘၣ်, နဟးပၠးစုပၠးခီၣ်တန့ၢ်ဘၣ်. အဝဲန့ၣ်ယဲယတိၢ်န့ၢ်နီၤ ယသ့ၣ်ညါယသးပှၢ် ဒီးလၢ မဟါတနွံမုၢ်ယဲၢ်နံၤနီၤ အဝဲတၢ်တခီဃီအံၤန့ၣ် တၢ်တခီဃီအံၤန့ၣ် အကဲဝဲ မုၢ်ဟါထီၣ်လီၤဒီး မုၢ်ဟါထီၣ်နီၤ မုၢ်ဟါထီၣ်နီၤ မဟါတနွံမုၢ်ယဲၢ်နံၤ ယလဲၤပိာ်လိာ်ယခံဒီးယမၢယလဲၤလၢ ပှၤကိးလၢ QT လၢအဝဲသိဆဲးလၢ gas station န့ၣ်နီၤ. အအံၤ ယကၤဆ့တဘ့ၣ်ဃီအံၤနီၤ အအံၤတၢ်ကံးညာ်လီၤ. အဝဲဆ့ ဘျီယလဲၤပှ့ၤအီၤဒီး တၢ်ပိာ်မုၣ်အိၣ်တဂၤ တၢ်ပိာ်မုၣ်အိၣ်တဂၤဒ်မ့ၢ်ကလုာ်မတၤတသ့ၣ်ညါဘၣ်, ကလုာ်မတၤတသ့ၣ်ညါဘၣ်နီၤ. အဝဲဒိးလီၤတၢ်ကၠီတီနာ်က့အညါအိၣ်ထီၣ်လံ, ဘျီဒီးအဝဲယသးရှဲတၢ်ပှ့ၤဝဲယလဲၤဆဲးထၢၣ်ဒံးမး, ယဆဲးထၢၣ်ဒီးယကဲယသိးဒီးယဆ့တဘ့ၣ်ဒ်န့ၣ်, ဘျီဒီးအဝဲဟဲဃီၤဘျီဒီးဖီၣ်ယတၢ်န့ၣ် မ့ၢ်ဖီၣ်လၢအကၠိခံအဖီၣ်ဝဲတီတီလၢအဒံးဆိဆါလၢမးယဲ, ဖီၣ်ဝဲလၢဒ်ဒီး အဝဲဟးလဲၤလဲၤဘျီဒီးပံၤဖူညီပတုၤလၢကတၢၢ် အန့ၣ်အကၠိဘၣ်ဒီးစးနါပှၤအဘ့ၣ်တက့ၢ် ယဆိကမိၣ်တၢ်ခါအံၤမ့ၢ်တဘၣ်ကိးပလံးဟီဧါ, မ့ၢ်တဘၣ်တၢၢ်ဟီဧါ, မ့မ့ၢ်လၢယမ့ၢ်ဟးပံၤပှၤဆ့, ဒ်န့ၣ်ဒုး တတတဲလၢပိာ်မုၣ်ဒီးပိာ်ခွါ, အပှၤပိာ်ခွါဒၣ်လဲာ် ယမ့ၢ်ပံၤန့ၣ် ပှၤကသဲးလီၤယၤတလဲၤဃီ ယသ့ၣ်ညါလီၤ. ပှၤကသဲးဒၣ်ယၤတလဲၤဃီ ယသ့ၣ်ညါ, အဝဲပိာ်မုၣ်နီၤ ယပံၤဖိပသံဆ့ဝံၤယဲ, ပတုၤလၢအကတၢၢ်ဒ်အံၤ, အလၢ်တခါ ကဲထီၣ်ပှၤကညီတခါအံၤ အိၣ်လၢဘၣ်ဆီၣ်လီၤသးလဲၤလဲၤလီၤ. နာ်က့ဒ်လဲၣ်ဂ့ၤဒ်လဲၣ် အကဲယတၢ်ကမၣ်လီၤနီၤ. အကဲယတၢ်ကမၣ်ယတၢ်တူၢ်ဘၣ်လီၤ. ဘၣ်မနုၤအဃိယပိာ်ခွါဒီးယဘၣ်သိးလၢဆ့ဒ်အံၤလဲၣ် အိၣ်ဒီးတၢ်ဒိးလဲၣ်နီၤ. မ့တမ့ၢ်ဟီမ့ၢ် အလီၢ်ကီဝဲဃီဧါ, အကွၢ်ဝဲဂ့ၤဃီဧါ, မ့တမ့ၢ်ဟီမ့ၢ် အဆဲးအဲၣ်မုၢ်ဃ့ယၤဃီဧါ, ကတဲဝဲလၢယပိာ်ခွါ ယအိၣ်မူတလီၤဂာ်ပိာ်ခွါဘၣ်နီၤ. မ့ၢ်အကတဲဘၣ်ဖုးယၤဒ်န့ၣ်ဧါ, တၢ်ခါအံၤဒုးတၢ်မ့ၢ်တၢ်တီလီၤ. သုမ့ၢ်တနာ်က့လၢယမါန့ၣ် အထံၣ်ဝဲပှဲၤမဲာ်လီၤ, ယမါန့ၣ်. အဃိန့ၣ်ဒီးယကွၢ်ဂ့ၤ ဆ့ဘီဘီဖိတဘ့ၣ်န့ၣ် လၢယဂီၢ်န့ၣ် လီၤအဲၣ်လီၤကွံနီၤ, ဒီးတၢ်ဒိးဖိတၢ်ဖိကဒံကဒါအံၤ ကွၢ်ကမီၤဂ့ၤနီၤ. အအံၤ ယပှ့ၤ, ယပှ့ၤမး, ယပှ့ၤန့ၣ် အဆီၣ်န့ၢ်နီၢ်ဆါယၤတက့ၢ်, ဆ့တဘ့ၣ်အဆီၣ်န့ၢ်နီၢ်ဆါယၤန့ၣ် 35 ဘးလၢ dollar, အန့ၣ်အဆီၣ်န့ၢ်ယၤလီၤ, တမ့ၢ်ပှၤယံၤပှၤစၢၤဘၣ်မး အဆီၣ်ယၤ, မ့မ့ၢ်လၢ မ့မ့ၢ်ပှၤယံၤပှၤစၢၤဒ်ဆိ 35 ဘးန့ၣ်တန့ၣ်လီၤ. အဝဲယကွၢ်ဂ့ၤ, အဃိန့ၣ် ပကဲထီၣ်ပှၤကညီန့ၣ် ပတဲနၤ အိၣ်လၢပဘၣ် ယကစၢ်တဂၤယတၢ်တူၢ်ဘၣ်, တၢ်တူၢ်ဘၣ်နီၢ်ကီၢ်လီၤတခါ, တၢ်တူၢ်ဘၣ်ယဲၢ်မံၤဒံး, ယပာ်ဖျါထီၣ်နီၤန့ၣ်, အဃိန့ၣ် ပှၤဒိကနၣ်တၢ်ဖိကိးဂၤဒဲးနီၤ, သုတၢ်ဂ့ၢ်ယဲၢ်မံၤလၢ ယတဲဖျါထီၣ်လၢယတၢ်တူၢ်ဘၣ်အံၤန့ၣ် မ့ၢ်သုကနၣ်န့ၣ်မ့ၢ် ယတၢ်ကမၣ်လဲၤလဲၤလီၤ, မ့ၢ်ပှၤတၢ်ကမၣ်အိၣ်ဂီၢ်တနီၤနီၤနီၤ, နာ်က့ပှၤလၢယတဲအီၤလၢယတၢ်တူၢ်ဘၣ် ယတယၢၤမံယၢၤသးနာ်က့အီၤ တကျါအံၤဒီး အမ့ၢ်နၢ်ဟူဘၣ်ဝဲ, အမ့ၢ်သ့ၣ်ညါဘၣ်ဝဲ, အမ့ၢ်ထံၣ်ဘၣ်ဝဲန့ၣ် မ်အကပာ်ဝဲလၢတၢ်တဲလိာ်ကွဲန့ၣ်တက့ၢ်နီၤ, ယတယၢၤမံယၢၤသးသုဘၣ်နီၤ. အဝဲအံၤ ပမ့ၢ်တဲလၢပှၤယၢၤမံယၢၤသး ပကိးညီပှၤမံၤကျုာ်ကျုာ်, မ့ၢ်တဲလၢပှၤန့ၣ် ကၢ်အံၤကၢ်ဘါဟီဒီး အန့ၣ်ခါဒီးလဲၤသးတမံၤမီၢ်ကဲ ပတဲအီၤပှၤဂ့ၤ ပကွၢ်ဆံးကွၢ်တလီၤပညီ ပာ်ဒ့ၣ်ပာ်ကမၣ်ပညီ, အအံၤခါန့ၣ် တၢ်လၢအခီၣ်ထံးဒီးပတုၤလၢအကတၢၢ်န့ၣ်နီၤ အဝဲအံၤ အမဲရကၤတၢ်ကိၢ်တၢ်ခုၣ် တဘၣ်လီၢ်ဘၣ်စး တသ့တဘၣ်ဘၣ်အဃိန့ၣ် ကဲဝဲ ယအိၣ်မူယၤယအိၣ်မူတသ့ဘၣ်နီၤ ယတဲဝံၤလံနီၤ. ခံမံၤတမံၤန့ၣ် ပံဒံလၢတၢ်ဒိးတၢ်လၣ်, သၢမံၤန့ၣ် ဘၣ်ကတိၤလၢဒၢးခီၣ်ထံး ပထိးသးတၢ်ဂ့ၢ်, လွံၢ်မံၤတမံၤန့ၣ် တၢ်တူၢ်ဘၣ်လၢတၢ်ဟိညၣ်နီၤ, ယဲၢ်မံၤတမံၤန့ၣ် ဆ့ပိာ်မုၣ်အတၢ်တူၢ်ဘၣ်, တၢ်ဘျုးကိးဂၤဒဲးနီၤ, ကနၣ်ဒီးပဲာ်ထံနီၤဖးအံၤဂီၢ်တက့ၢ်နီၤ, အံၤခါတကစၢ်တၢ်တူၢ်ဘၣ်နီၢ်ကီၢ်လီၤနီၤ, ယတၢ်တဲဘၣ်ဒိဆူးဘၣ်ဒိဆါပှၤနီတဂၤဘၣ်နီၤ, ယတၢ်ကမၣ် ယတၢ်တူၢ်ဘၣ်ဒီး ယတၢ်ကမၣ်ဒီး ယတူၢ်ဒ်ညါ, OK လီၤနီၤ, တၢ်ဘျုးကိးဂၤဒဲး.